နၤလၢအဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ, အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤ, တနံၤညါအံၤ တၢ်ကစီၣ်လၢပကဒုးသ့ၣ်ညါသုန့ၣ် ဘၣ်ဃးဝဲဒၣ်ဒီး တၢ်ဒုးကစီၣ်လၢသုးက့ယဲၢ်မုၢ်တြီၢ်ကီၢ်ရ့ၣ်အပူၤလီၤ. ဖဲလါယူၤလံ ထီၣ် 12 သီ 2021 အနံၣ်န့ၣ် ပယီၤသုးလၢအဟံးန့ၢ်ဆူၣ်တၢ်စိတၢ်ကမီၤတဖုအံၤ ခီဖျိဟးတလၢတၢ်ပာ်ပနီၣ်အလီၢ် ဒီးတၢ်ဘၣ်သဂၢၢ်ခးလိာ်သးကဲထီၣ်ဝဲဒၣ်လၢ KNLA စုတီၤဖီလာ် သုးရ့ၣ်တဖၣ်အဖီခိၣ် တၢ်သ့ၣ်ညါဘၣ်လၢ ပယီၤတကပၤသံဝဲဒၣ်ယဲၢ်ဂၤ ဘၣ်ဒိဝဲယဲၢ်ဂၤအံၤအဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. မၤကဒီးဖဲလါယူၤလံ 14 သီ 2021 နံၣ် ပယီၤသုးလၢအဟဲထီၣ်ဟူးဂဲၤလၢသုးက့ယဲၢ်မုၢ်တြီၢ်ကီၢ်ရ့ၣ်ပူၤတဖၣ် အတၢ်ဟူးတၢ်ဂဲၤအါထီၣ်အမဲာ်ညါ တၢ်ဘၣ်သဂၢၢ်ခးလိာ်သးဒီးသုးက့ယဲၢ်စုတီၤဖီလာ်သုးရ့ၣ်တဖၣ် ဖဲနၣ်ရံၣ် 10 ဂီၤခီဆၢကတီၢ်တဘျီ တၢ်သ့ၣ်ညါဘၣ်လၢ ပယီၤသုးသံတဂၤအဂ့ၢ်န့ၣ် တၢ်ကစီၣ်စံးဝဲဒၣ်န့ၣ်လီၤ. တနံၤဃီဖဲလါယူၤလံ 14 သီ 2021 နံၣ် ခီဖျိလၢပယီၤသုးဒီး BGF သုးတဖၣ် ဆှၢအါထီၣ်ဝဲအပှၤဂံၢ်ဘါဒီးတၢ်အီၣ်တၢ်အီ စုကဝဲၤတဖၣ်ဆူဖၣ်ပူၣ်တကပၤအဃိ သုးက့ယဲၢ်စုတီၤဖီလာ်သုးရ့ၣ်တဖၣ် နုာ်လီၤဒီးခးအီၤဖဲ မးထီသဝီခံလီၢ်တဘျီအဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. တကတီၢ်ဃီပယီၤသုးဒီး BGF သုးလၢ အဟံးကျဲတၢ်ဘံၣ်တၢ်ဘၢလၢဖၣ်ပူၣ်ဒီးကမၤမိၢ်ဘၢၣ်စၢၤတဖၣ် ခးလီၤကျိဖးဒိၣ်ဆူမးထီကရူၢ်သွၣ်ခိၣ်လိာ်သဝီပူၤလွံၢ်ဖျၢၣ်, တကတီၢ်ဃီခးလီၤကဒီးဝဲဆူသးမုၢ်စူၣ်လိာ်သဝီပူၤတဖျၢၣ်အဂ့ၢ်န့ၣ် သဝီဖိလၢတအဲၣ်ဒိးပာ်ဖျါအမံၤတဂၤစံးဝဲဒၣ်န့ၣ်လီၤ. တၢ်သ့ၣ်ညါဘၣ်လၢပယီၤသုးတဖၣ်ဟူးဂဲၤအါထီၣ်ဝဲအဖီခိၣ် တၢ်ဘၣ်ဂံာ်ဂူာ်တၢ်ဒုးတၢ်ယၤကဲထီၣ်ဝဲဒၣ်ဒီး KNLA သုးက့ယဲၢ်အပှၤကိးမုၢ်နံၤဒဲးဃၣ်ဃၣ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဘၣ်ဝဲဒၣ်တၢ်ကစီၣ်အံၤန့ၣ်လီၤ.